ညါမ့ၢ်နၤ, Cameraman. လၢလၢညါလီၤ. ညါမ့ၢ်နၤ, Cameraman. လၢလၢညါလီၤ. ဒုးပာ်လီၤမိၢ်ပကီၢ်ဒီး, ဘၣ်ဝဲကီၢ်ဒၣ်, အိၣ်ဒ်လၢ coffee ပူၤတခါန့ၣ်, ဒုးအပံၤအဘိမး, ส้มตำ တၢ်ကျါအံၤ ဟဲလီၤဆူၣ်မ့ၣ်အူလၢကိးဂၤဒဲးလီၤ, ဝၤကိးဂီၤမ့ၢ်, အံၤလၢထံကျိနံၤလဲၣ်, အဒူ, ကွၢ်လၢလၢ လၢထံကျိနံၤ ပှၤလၢအဲၣ်ဒိးဟဲန့ၣ် Welcome to BC. ဖါတံၢ် rubber အိၣ်ဖဲဒူၣ်ပူၤ, ဘၣ်လီၤ, အဟဲလီၤလၢ ဟဲလီၤ လၢ အတဲအကဲကလီတခါလီၤ, ပဟဲလီၤကါလွံၢ်ခိၣ်ယဲၢ်ခိၣ်ညါ, နပှၤဟဲလီၤလၢကၠီဒံးဘၣ်, ဟဲလီၤဆူၣ်န့ၣ်, တၢ်တဂၤလၢမဲာ်သးကစးလီၤ, တၢ်အိၣ်ထဲလီၤလၢ အိၣ်ထဲပှၤကညီဖိဒီး, bros, I bought some. Can I get a little bit more? Give me that mango. I bought that mango. Say, say. I bought that mango. I bought that mango. Give me like three more mangoes then, and then I'll leave you alone. Oh my God. Are you wearing the mask? I said three more mangoes, please. န့ၣ်ပှၤညီအါထီၣ်အါထီၣ်ရုၢ်လီၤ, လ့လ့ပှၤညီအါထီၣ်အါထီၣ်ရုၢ်လီၤ. အီၣ်ဒၣ်ပှဲၤအံၤန့ၣ်နီၤ, အီၣ်ဒၣ်အဂၤပှဲၤဘၣ်ဒၣ်နီတဂၤ, ဘၣ်ဃုာ်ဒီးယၤ, မၤယီယီတံၢ်နကျီ, ယလၢထံကျိ, လၢထံကျိန့ၣ်လၢ Richmond ညါ, It's so late. Oh, that's so late. Yeah, it's so late. ဟဲလီၤဆူၣ်မ့ၣ်အူလၢထံကျိန့ၣ်, ပှၤညီဒီဒူၣ်ဟဲကါ, ဟဲကါပှဲၤခိၣ်လဲၣ်, ယဲၢ်ခိၣ်ဃုခိၣ်ညါဒီး, တၢ်ဆံၣ်ဃါ, လိၣ်ပတဲဘ့ၣ်လီၤမူ ပနုာ်လီၤမံပှဲၤ တၢ်တခါထၢ ပှၤတဂၤ လီၤ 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 ဟဲလၢယၤ I had to brake so hard and he had to brake so hard. ကးအိၣ်လံန့ၣ် You know what? ပှၤသ့လၢညါကယလဲၤအ့ၣ်အီၣ်တၢ်ဃံယၤလၢယ braces န့ၣ် ယတၢ် ကွၢ်လဲၤလိၤလၢန့ၣ် သ့ဟဲမၤနၤလီၤ တဲလီၤ Look, look at right here. Kamu, look right here. Over there. All meat, all good. သံကွၢ်စၢ်ဝဲကျါအံၤ လၢ winter တၢ်န့ၣ် လၢ spring, spring န့ၣ် ဟဲခဲဖ့ Listen to this guy. ပၢ်ဧၢ, ဖဲန့ၣ်လၢညါမး What? Hey, not me. I'm scared. Yeah, guys. ပဟဲပှ့ၤအီၣ်ဒၣ် ကးအီၣ်ဒၣ် မ့ၢ်တကးဘၣ်ကးအီၣ်နီၢ်ဆါလၢဆီဒံၣ်ယဲ ယၤနၤစ့ ဝံၤရၤနီၢ်ဆီဒံၣ် Oh, you guys almost ready to go. ချံထီၣ်က့ၤတၢ်တနီၤလံ တၢ်ကျဲ Wait, I'm gonna လၢနဂၤအဲၣ်ဒိးမံစဲးလီၤမ့ၢ် Why does this have ဟးပျးဖု အဝဲဆူၣ်ခ့တံၢ်ကၠီမုၢ်ဂၤ နခီလီၤတံၢ်နီတမံၤ ကွၢ်ထီၣ်လၢမူခိၣ်န့ၣ် Hey, what I have to do is bigger than me, bro. ဖျါဂ့ၤရၣ် မ့ၣ်အူကဲထီၣ်ဒိၣ်လီၤ Abraham, come here. ကးဂိၢ်ကဲဘူးလံ ပှၤကါကတံာ်တလၢလီၤလံ ဂိၢ်ပာ်တၢ်ကဲဘူးလံ ဂိၢ်နီၢ်နီၢ်နီၢ် အရၣ်ဘ့ၣ်ဟးဂီၤကၠီ ကဲဘူးလံ ကဲဘူးလံ အမ့ၢ်နမ့ၢ်ကစၢ်ထီထီဝဲ No, no, no. နၢဃိရၣ်ဒီး အရၣ်နၢဃိရၣ်လံ Go, go, go. နံၣ်လၢၤ နံၣ်လၢၤ Oh my goodness, ကးဘ့ကဘၣ်ဟးဂီၤဒီး Oh my goodness. သုကးဘ့အ့ၣ်နဃိရၣ် Oh my goodness. So smelly. နကရၣ် မ့ၢ်ရၣ်ဒီး sorry လီၤ အကါဟးဂီၤဒီး အကါဟးဂီၤကလံ ယက့ၤအီၤယဲ နဂၤလဲၣ် နဂၤကါ လၢန့ၣ်န့ၣ် ကါဟးဂီၤလံ ဒီး အဒၣ်နဃိရၣ်န့ၢ်အီၤ ဒၣ်အိၣ်တ့ၢ်ထီမုၢ်ဂၤန့ၣ် ကါဂီၤန့ၣ် အတဲလီၤသးကပာ်ဘံၣ်တက့ၢ်လံ ကပာ်ကါ ဘံၣ် Okay, bye bye guys. ပန့ၢ်ဘၣ်သုကၢ်လီၤ ယဲဒ်ယကက့ၤလီၤ Okay, bye bye.